ကဲ ဂီၤနံၤဟါနၤလၢအဂ့ၤ သမူသကိးပုၢ်ဝဲၢ်နီၢ်ကၠီ ဒ့မုၣ်ဒ့ခွါ မိၢ်ပၢ်သရၣ်သမါခဲလၢာ်, အဝဲတၢ်လၢယအဲၣ်ဒိးတဲဒီးတၢ်လၢယအဲၣ်ဒိးဒုးနၢ်ဟူသုန့ၣ် တမ့ၢ်တၢ်ဂ့ၢ်တၢ်ကျိၤလီၤတံၢ်လီၤဆဲးဘၣ်. တဟါညါအံၤ ယထံၣ်ဝဲဒၣ်တၢ်ကစီၣ်န့ၣ် ဟးထီၣ်အါမး, ဒီးလၢအဝဲန့ၣ် ခေတ်သစ် Media ပူၤဒီးဟးထီၣ်ကီလီၤ, လၢအဝဲန့ၣ် CNI TV channel ပူၤဒီးဟးထီၣ်ကီလီၤ, ဒီးလၢအဝဲန့ၣ် သးလွံၢ် Press အပူၤဒီးဟးထီၣ်ကီလီၤ, လၢ Mizzima အပူၤဒီးဟးထီၣ်ကီလီၤ, ဟးထီၣ်ဒီဒူၣ်ဒီထၢန့ၣ်လီၤ. ဒီးတၢ်ကစီၣ်ဝဲအံၤ ပကွၢ်ဒဲးဒုး ပယီၤကျိာ်ဒုးအိၣ်လံမ့ၢ်နီၤ, နာ်က့ယက့ၤတဲကီးလၢ ပှၤကညီကျိာ်န့ၣ်လီၤ. ဒီးတၢ်ကစီၣ်ဒီး တမ့ၢ်ဝဲဒၣ်တၢ်လၢအလီၤတိၢ်လီၤဆီဘၣ်, မ့ၢ်ဒၣ်မုာ်ဆ့ၣ်မုာ်ဂီၤတၢ်ကစီၣ် ဒ်ပသ့ၣ်ညါဘၣ်အသိးန့ၣ်လီၤ. အဝဲတၢ်ဂ့ၢ်တၢ်ကျိၤ တၢ်လၢယအဲၣ်ဒိးတဲအီၤန့ၣ် ဘၣ်ဃးဒီးအဝဲန့ၣ် ခီပညီ BGF အတၢ်ဂ့ၢ်တၢ်ကျိၤလၢအဘၣ်ကွၢ်ဆၢၣ်မဲာ်ဝဲဒၣ်ဒီးပယီၤအသုးခဲအံၤသ့ၣ်တဖၣ်န့ၣ်လီၤ. ဒီးတၢ်ဂ့ၢ်တၢ်ကျိၤန့ၣ် တၢ်မနုၤလဲၣ်န့ၣ် အဝဲ တၢ်လၢယအဲၣ်ဒိးတဲအီၤန့ၣ် အဝဲ ဒ်လီၤ တဟါညါယထံၣ်ဝဲဒၣ်ဖဲပှၤ interview ဝဲဒၣ် အဝဲသုးခိၣ်မ့ၢ်နီၤ သုးခိၣ်ဖးဒိၣ် ချစ်သူ ပကိးလၢစီၤချစ်သူ စီၤတၢ်အဲၣ်ဖိန့ၣ်နီၤ အဝဲပှၤ interview အီၤ ဘၣ်ဃးလၢ တဒ့ဟးထီၣ်ဝဲဒၣ်လၢ နက နတဟံးလၢပယီၤလါလဲဘၣ် ဒီးနတမၤသကိးလၢတၢ်ဒီးပယီၤန့ၣ်အမ့ၢ်ဧါ, အဝဲအၢၣ်လီၤအသးဒီးစံးဝဲဒၣ်လၢအမ့ၢ်န့ၣ်လီၤ. ဒီးပှၤတဲအီၤဘၣ်မနုၤအဃိလၢ နတအဲၣ် ခီပညီနတအဲၣ်ဒိးမၤသကိးလၢတၢ်ဒီးအီၤဘၣ်လဲၣ်န့ၣ် အဝဲသ့ၣ်တဖၣ်န့ၣ်တဲဝဲဒ်လဲၣ်န့ၣ် ခီပညီသုးခိၣ်ချစ်သူန့ၣ် အဝဲတဲဝဲဒ်လဲၣ်န့ၣ် ခီပညီပဝဲကဒဲကဒဲန့ၣ် ပှၤကညီဖိန့ၣ် ပခးလိာ်ပသးလၢနံၣ် 30 အဘျဲၣ်အတီၢ်ပူၤလံန့ၣ် တၢ်သံတၢ်ပှၢ် တၢ်ကီတၢ်ခဲ တၢ်ဖှီၣ်တၢ်ယာ်သ့ၣ်တဖၣ်န့ၣ် အိၣ်ဝဲအါမး, ဒီးပမၤသကိးတၢ်သု ဒီးပဘၣ်က့ၤဒုးက့ၤဝဲဒၣ်မ့ၢ် KSU ပကတဲလၢ KNU မ့ၢ်နီၤ, ပဘၣ်က့ၤဒုးအီၤန့ၣ် တမ့ၢ်တၢ်လၢအဂ့ၤဘၣ်, ဒီးမ့ၢ်တၢ်လၢအဝဲန့ၣ်န့ၣ် အဘၣ်ဒိဘၣ်ထံးလီၤမ့ၢ်နီၤ, အဃိသတးန့ၣ် အဝဲ တအဲၣ်ဒိးဒုးက့ၤလၢဝဲဒၣ် KNU ဘၣ် ဒီးအဝဲစံးဝဲဒၣ်န့ၣ်လီၤ. ဒီးဆူမဲာ်ညါတခါန့ၣ် ပှၤသံကွၢ်လၢ တၢ်ဂ့ၢ်တၢ်ကျိၤလၢနထံၣ်လိာ်သးဒီး သုးခိၣ်ကျၢၢ်မ့ၢ်နီၤ ကီၢ်ပယီၤသုးခိၣ်ကျၢၢ်ခံ စိဝ့ၤ လၢဟဲ direct လၢကဘီယူၤပူၤ ဖဲအဝဲန့ၣ်ဖးအါန့ၣ် တၢ်လၢနမၤန့ၢ်တၢ်ဆၢ တခီန့ၣ်မ့ၢ်တၢ်မနုၤလဲၣ် ဒီးအဝဲန့ၣ်ပယီၤ အသုးခိၣ်ပယီၤန့ၣ် အဲၣ်ဒိးဟ့ၣ်ဒိၣ်ထီၣ်ဝဲအလီၢ်လၤ လၢအမ့ၢ်ဝဲဒၣ်သုး ဗိုလ်မှူးချုပ် မ့ၢ်နီၤ သုးက့ခိၣ် ဒုယၤခိၣ်အကန့ၣ် ဘၣ်ဆၣ်သနာ်က့န့ၣ် အဝဲတဲဖျါထီၣ်ဝဲဒၣ်လၢ သးထံၣ်သးတဲသကိးတၢ်သ့ၣ်တဖၣ်န့ၣ်မ့ၢ်ဒၣ်လၢ သးတဲ ခီပညီန့ၣ် သးဆၢတ့ၢ်လီၤသးဝံၤလံ သးတမၤသကိးတၢ်ဘၣ် တထံၣ်န့ၣ် ကဘၣ်သးပှၢ်လၢကဘၣ်ထီၣ်ဒုးတၢ်လၢ ပကတဲသုးက့တၢမ့ၢ်ဂ့ၤ သုးက့ဃုမ့ၢ်ဂ့ၤ ဒီးသုးက့ယဲၢ်မ့ၢ်ဂ့ၤ သ့ၣ်တဖၣ်န့ၣ် အဝဲန့ၣ် တကနၣ်ထွဲ ခီပညီန့ၣ် ထုးလီၤက့ၤဝဲ ဒီးတမုၢ်လၢၤဘၣ်ဒုးဒၣ်ကညီဖိကဒဲကဒဲ ဒီးမ့ၢ်ဘၣ်မၢလၢကဘၣ်ခးသံလိာ်သးန့ၣ် ကဲထီၣ်တၢ်ကၢၣ်တၢ်ကျူ ဒီးကဲထီၣ်ဝဲဒၣ်တၢ်ကီတၢ်ခဲန့ၣ်လီၤ. ဒီးလၢသုးခိၣ်ကျၢၢ်စိဝ့ၤဟဲထံၣ်လိာ်န့ၣ် အဝဲတၢ်ညံန့ၢ်အီၤလၢခီပညီန့ၣ် ကဘၣ်ကဲထီၣ်ဝဲဒၣ် ပကတဲလဲၣ်နီၤ ကဘၣ်ကဲထီၣ်ဝဲဒၣ်လၢ ခီပညီတၢ်ကဟ့ၣ်အီၤလီၢ်လၤ ဒိၣ်ထီၣ်ဒီးတၢ်ကဟ့ၣ်အီၤလါလဲ ဘၣ်ဆၣ်သနာ်က့ အဝဲဆၢတ့ၢ်ဒၣ်လၢ တဟ့ၣ်လၢၤဘၣ်တမၤလၢၤဘၣ်န့ၣ်လီၤ. ဒီးတကတီၢ်ဃီန့ၣ် ပထံၣ်ဘၣ်လၢ အဝဲန့ၣ် မ့ၢ်ပှၤတဂၤလၢ အဝဲ ကျဲးစၢးဝဲဒၣ် ဒီးအဝဲန့ၣ်သုးခိၣ်ကျၢၢ်စိဝ့ၤလၢကစၢ်ဟဲကိးဒဲး ဘၣ်ဆၣ်သနာ်က့န့ၣ် ဟဲဝဲဒၣ်လၢ ဖးအါ ဒီးထံၣ်လိာ်သးဖဲန့ၣ် ဘၣ်ဆၣ်သနာ်က့တမၤထွဲဘၣ် ဒီးပှၤသံကွၢ်စ့ၢ်ကီးအီၤလၢနတၢ်ဆၢတဲာ်န့ၣ်မ့ၢ်ဝဲဒၣ်တၢ်မနုၤတဖၣ်လဲၣ်. ဒီးအဝဲန့ၣ်ဃ့ထီၣ်ဝဲဒၣ်တၢ်န့ၣ်အိၣ်ဒၣ်ယဲၢ်ထံၣ် ဘၣ်ဆၣ်ဒီးကစၢ်တဲဝဲဒၣ်လၢ မ့မ့ၢ်လၢတၢ်ဂ့ၢ်တၢ်ကျိၤန့ၣ် သၢထံၣ်န့ၣ် ခီပညီပျံၤလဲၣ်လီၤမ့ၢ်နီၤ, ဘၣ်ဆၣ်လၢအသီခံထံၣ်န့ၣ် တပျံၤလဲၣ်ဘၣ်, ဒီးအဃိသတးန့ၣ် အဝဲ ခီပညီန့ၣ် ပယီၤသုးကျၢၤဝဲန့ၣ်န့ၣ် ကဘၣ်က့ၤတီၣ်ဒီးစုထး ဒီးကဘၣ်တဲသကိးဝဲဒၣ်န့ၣ်လီၤ. လၢတၢ်ဂ့ၢ်အဃိသတးန့ၣ် အဝဲ ပကတဲလၢ လၢတၢ်ဂ့ၢ်ဒ်န့ၣ်အဃိသတးန့ၣ် အဝဲ ကဘၣ်က့ၤတဲဝဲဒၣ်သုထါ ဒီးမ့ၢ်တဲအီၤလၢနမုၢ်လၢ် အီၤဒ်လဲၣ်ဒ်လဲၣ်မ့ၢ်နီၤ, အသးမုၢ်လၢ်လၢကမ့ၢ်တၢ်လၢအဘၣ်ဂီၢ်, ဒီးကမ့ၢ်တၢ်လၢအဖိမံလိာ်သး, ဒီးသးတၢ်အိၣ်သးဒ်သိးအဝဲန့ၣ်ထံဖိကီၢ်ဖိသ့ၣ်တဖၣ် ကအိၣ်မုာ်အိၣ်ခုၣ်ဘၣ်ဝဲအဂီၢ်, ဒီးကဖိမံဖိဘဲဘၣ်ဝဲအဂီၢ်န့ၣ်လီၤ. လၢတၢ်ဂ့ၢ်န့ၣ်အဃိသတးန့ၣ်န့ၣ် ဒီးပှၤသံကွၢ်စ့ၢ်ကီးအီၤဘၣ်ဃးလၢ နက ခီပညီန့ၣ် နဆဲးကျၢဆဲးကျိးလိာ်နသးဒၣ်ဝဲမဟာမိတ်လိာ်သးကီးဘၣ်န့ၣ်, အဝဲစံးဝဲဒၣ်လၢသးတဆဲးကျၢဆဲးကျိးလိာ်သးဘၣ်, ဒီးမ့ၢ်ဒၣ်သးကစၢ်တၢ်ဆၢတဲာ်, ဒီးသးတအိၣ်ဖှိၣ်န့ၣ် မ့ၢ်ဒၣ်သးအိၣ်ဖှိၣ်သကိး လၢခိၣ်နၢ်အါဂၤလၢ BGF ခိၣ်နၢ်အါဂၤ အတၢ်သိၣ်ဃိသးလီၤပလိာ်န့ၣ်လီၤ. ဒီးပှၤသံကွၢ်စ့ၢ်ကီးအီၤလၢဘၣ်ဃးလၢ ပှၤလံၣ်အီၣ်လီပှၤ ဒ်သိးလၢအဝဲန့ၣ် အီၣ်လါလီကစၢ်မ့ၢ်ဂ့ၤ တၢ်မနုၤမ့ၢ်ဂ့ၤန့ၣ် အဝဲစံးဝဲဒၣ်လၢ တၢ်မၤသ့ၣ်တဖၣ်န့ၣ်န့ၣ် သးတမၤဘၣ် သးတြီဒီး နာ်က့န့ၣ် ပှၤမၤတၢ်ဒုးကမ့ၢ်ပှၤအဂၤလီၤ. ဒီးလၢတၢ်ဂ့ၢ်အဃိသတးန့ၣ် အဝဲ ပထံၣ်ဘၣ်လၢ မၤဝဲဒၣ်ဒ်အံၤ, ဒီး အဝဲ ပကတဲလၢ အဝဲတဲဒၣ်လၢစးထီၣ်လၢ ပှၤဃ့ဝဲဒၣ်ဒ်န့ၣ်အဃိသတးဒီး တရူး လၢဟဲအိၣ်သ့ၣ်တဖၣ်န့ၣ် ခဲအံၤန့ၣ် အဝဲတဲဒၣ်လၢ သးဆှၢကီး သးဆှၢကီးန့ၣ် အိၣ်ဝဲဒၣ်ပှၤလၢကထိလံန့ၣ်လီၤ. ဒီကထိဘျဲၣ်ဃၣ်ဃၣ်လံမ့ၢ်နီၤ အဝဲတဲဖျါအီၤစ့ၢ်ကီးလၢ တၢ်ကစီၣ်အပူၤဒ်န့ၣ်, ဒီးပှၤသံကွၢ်ဒီး ပှၤသံကွၢ်စ့ၢ်ကီးအီၤလၢ ခီပညီ နတၢ်ယံၤန့ၣ် 13 ယံၤမး သုးရ့ၣ်န့ၣ် 13 ရ့ၣ်, ဒီးအဃိသတးန့ၣ်န့ၣ် တၢ်လၢနကမၤ ဆူမဲာ်ညါမ့ၢ်နီၤ, ဆူမဲာ်ညါန့ၣ် နအဲၣ်ဒိးလၢ ခီပညီန့ၣ် တၢ်ကမၤသးလၢ အဝဲစံးဆၢဒၣ်လၢ သးအဲၣ်ဒိးဒၣ်လၢတၢ်မုာ်တၢ်ခုၣ် ထံဖိကီၢ်ဖိ သးတအဲၣ်ဒိးဒုးယၤတၢ်ဘၣ်. ဒီးဘၣ်မနုၤလဲၣ်န့ၣ် ခဲန့ၣ် ဆၢကတီၢ်ခဲန့ၣ် ခီဖျိလၢ သုးသ့ၣ်တဖၣ်န့ၣ် အိၣ်ဝဲဒၣ်လၢ ပၢန့ၢ်ဆူၣ်ပြးန့ၢ်ဆူၣ်တၢ်အဃိသတးန့ၣ် သးမၤ သးတမၤဃုာ်ဘၣ်န့ၣ်လီၤ. ဒီးပှၤသံကွၢ်စ့ၢ်ကီးလၢ နပှၤနီၣ်ဂံၢ်နီၣ်ဒွးစ့ၢ်ကီး တၢ်မုၢ်ကိၢ်ခါဂၤလၢတတဲဝဲဘၣ်နီၤ, နီၣ်ဂံၢ်နီၣ်ဒွးတဂၤလၢတတဲဝဲဘၣ်. ဒီးတကးဒံးဘၣ်န့ၣ် တတဲဝဲဒၣ်အမဲာ်ညါဘၣ်န့ၣ် လၢ ဘၣ်ထွဲဘၣ်ဃးဒီးလၢ ခါဆူမဲာ်ညါန့ၣ် ပှၤသံကွၢ်စ့ၢ်ကီး လၢ နက ခီပညီန့ၣ် နက ခီပညီပှၤသံကွၢ်စ့ၢ်ကီးလၢနက ခီပညီနက့ၤပီဒီးပှၤတဖုတဖုဧါ, မ့ၢ်တခီနကက့ၤအိၣ်ဒၣ်နကစၢ်ကျိာ်ဧါ, မ့ၢ်နကမၤဒ်လဲၣ် ဒ်လဲၣ်, ဘၣ်ဆၣ်နာ်အဝဲတဲဝဲဒၣ်လၢ ဘၣ်ဃးတၢ်ဂ့ၢ်တၢ်ကျိၤသ့ၣ်တဖၣ်ဒီး သးတဲသုတဘၣ်ဘၣ်, သးတဲသုတဘၣ်ဘၣ်, ဒီး သးတဲသုတသ့စ့ၢ်ကီးဘၣ်. နာ်က့ခဲအံၤန့ၣ် တမ့ၢ်လၢသးတၢ်ကစၢ်တၢ်ဆၢတဲာ်တဂၤဘၣ်. ခီဖျိလၢပှၤအါဂၤ ဒီးခိၣ်နၢ်အါဂၤအတၢ်ဆၢတဲာ် ဒီးက့ၤထံၣ်လိာ်သး ဒီးကတဲသကိးဝဲဒၣ်န့ၣ်လီၤ. လၢတၢ်ဂ့ၢ်ဒ်အဃိသတးန့ၣ်ဒီး အဝဲကဲထီၣ်ဒၣ်တၢ်တာ်တၢ်ဖးဒိၣ်တခါလၢအသုးခိၣ်ဆံးသူၣ်အဂီၢ်န့ၣ်လီၤ. ဘၣ်ဆၣ်ဒီး ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် အဝဲဒ်အဆၢတဲာ်ဝဲအသိးန့ၣ် အဝဲသးဆၢတဲာ်သးသးန့ၣ် သးကမၤလီၤန့ၣ် အဝဲကစၢ်တဲဝဲလံ. လၢတၢ်ဂ့ၢ်ဒ်အဃိသတးန့ၣ် ပထံၣ်ဘၣ်လၢ တၢ်လီၢ်နီၤ လီၤဆီဒၣ်တၢ်လၢအသုး လၢလဲၤထီၣ်အိၣ်လၢတၢ်မဲာ်ညါ ဒ်သိးသုးက့ယဲၢ်န့ၣ် ထံၣ်လီၤဝဲတနီၤ ပတဲလၢအဂ့ၢ်ဆိကမိၣ်ဘၣ်ဘိးမးသ့ၣ်တဖၣ်န့ၣ် ထံၣ်လီၤဝဲ, ဒီးတကးဒံးဘၣ်န့ၣ် ဒ်သိးလၢ ပကတဲလဲၣ်နီၤ ထံၣ်လီၤဝဲ, ဒီးဒ်သိးလၢကမၤစှၤလီၤဝဲဒၣ်တၢ်ဘံဘူစၢၤသၢသ့ၣ်တဖၣ်လၢကညီကီၢ်ပူၤ န့ၣ်အဝဲတဲဖျါအီၤစ့ၢ်ကီးဝဲဒၣ်န့ၣ်လီၤ. ဘၣ်ဃးဒီးတၢ်ဂ့ၢ်ဝဲန့ၣ် ပှၤသံကွၢ်အီၤဒီး အဝဲတဲဝဲဒၣ်သ့သ့ဘၣ်ဘၣ်လီၤမး, မ့ၢ်ကမၤဆူၣ်ဧါ ကမၤစၢ် မ့ၢ်ကမၤဒိၣ်ဧါ ကမၤမုာ်ဧါဒီး အဝဲခီဒုးတဲဒၣ်လၢ တတဲဝဲနီတမံၤတမးမးနီၤ, တဲဒၣ်ကပုာ်လုးဖိ ဒ်သိးအဝဲန့ၣ်န့ၣ် တၢ်ခဲလၢာ်န့ၣ် ပကတဲလၢ ကလဲၤသးဖိမံၤဖိဘဲအဂီၢ်လီၤမးနီၤ. အဃိသတးန့ၣ် အဝဲသ့ၣ်တဖၣ်တၢ်ကျဲးစၢး နာ်က့လၢအပှၤကလုာ်အဂီၢ်န့ၣ် မ့ၢ်တၢ်ကျဲးစၢးလၢအဂ့ၤလီၤ. ဘၣ်မနုၤလဲၣ်န့ၣ် ခီဖျိလၢအအိၣ်အဃိသတးန့ၣ် ထံဖိကီၢ်ဖိသ့ၣ်တဖၣ်န့ၣ် အိၣ်ဘၣ်မုာ်မုာ်ခုၣ်ခုၣ် ဖံးအီၣ်သဘျ့မၤအီၣ်သဘျ့ဘၣ်. အဝဲန့ၣ်မ့ၢ်ဒၣ်တၢ်လၢ အဲၣ်ဒိးတဲ ဒီးဒုးနၢ်ဟူထွဲက့ၤ ဘၣ်ဃးဒီး ဖဲမုၢ်ကိၣ်အဝဲတဲဒၣ်လၢ ဖဲမုၢ်ကိၣ်န့ၣ်မးနီၤ, ဒီးဖဲမုၢ်ကိၣ်န့ၣ် အဝဲတဲအါထီၣ်စ့ၢ်ကီးဝဲဒၣ် လၢအခါဆူမဲာ်ညါ လၢပှၤကလုာ်အဂီၢ် ဒီးလိၣ်ဘၣ်စ့ၢ်ကီးလီၤတၢ်ဃူတၢ်ဖိး တၢ်အဲၣ်တၢ်ကွံ လၢတၢ်ဖံးသကိးမၤသကိးန့ၣ်လီၤ. ဒီးပကွၢ်က့ၤလၢ ခဲအံၤန့ၣ် သုးမုၢ်သံၣ်ဘိသ့ၣ်တဖၣ်နာ်က့န့ၣ် ဘၣ်ဟးထီၣ်ဟးလီၤ မၤတချုးတဒါလၢၤဘၣ်. အဃိသတးန့ၣ်ဒီး မ့ၢ်ဝဲဒၣ်တၢ်တခါလၢ ပပှၤကလုာ်အတၢ်မူတၢ်ဂဲၤဆူမဲာ်ညါအဂီၢ် ကတူၢ်ယံာ်ခိၣ်ကျၢၢ်ထီၣ် ဒီးကလဲၤသးကွံာ်ကွံာ်န့ၣ်လီၤ. ပမ့ၢ်ကွၢ်ထံက့ၤ ဆၢကတီၢ်ခဲအံၤန့ၣ် အိၣ်လၢခံဝ့ၢ်ပူၤ သုဝ့ၢ်ပူၤလီၤဆီဒၣ်တၢ် သုးက့နွံဝ့ၢ် တဖျၢၣ်ဘၣ်တဖျၢၣ် တဖျၢၣ်ဘၣ်တဖျၢၣ်န့ၣ် အဝဲ ပထံၣ်ဘၣ်လၢ အဝဲအိၣ်အဃိသတးန့ၣ်န့ၣ် ထံၣ်က့ၤတၢ်န့ၣ်ဒီဒိၣ်မး. အဃိသတးန့ၣ် ထဲတမံၤ ပကပာ်လုၢ်ပာ်ပှ့ၤလိာ်ပသး အတဲသကိး ဒီးလဲၤသကိး ဆူညါအဂီၢ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်လၢ ယအဲၣ်ဒိးတဲ ဒီးဒုးနၢ်ဟူသုလၢ တဟါညါအံၤ ဘၣ်ဃးဒီးပှၤသံကွၢ် interview ဒၣ်သုးခိၣ် ဆံးသူအဂ့ၢ်န့ၣ်လီၤ. မ်သုအိၣ်ဆူၣ်အိၣ်ချ့ကိးဂၤဒဲးတက့ၢ်.